ကစီၣ်အဂီၢ် ကဖးဖျါထီၣ်လံာ်စီဆှံသၢတီၤ, အခီၣ်ထံးတတီၤ ဖျါဝဲဒၣ်ဖဲ ဝံယၡါယၤအဆၢဒိၣ် 26 အဆၢဖိ 3, ဝံယၡါယၤအဆၢဒိၣ် 26 အဆၢဖိ 3. ပှၤအသးလၢအသန့ၤအသးလၢနၤန့ၣ် နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. ခံတီၤတတီၤ ဖျါဝဲဒၣ်ဖဲ လံာ်ထါစံးထီၣ်ပတြၢၤအယုၢ် 62 အဆၢဖိ 6, လံာ်ထါစံးထီၣ်ပတြၢၤအယုၢ် 62 အဆၢဖိ 6. ယလၢဒီးတၢ်အုၣ်က့ၤခီၣ်က့ၤယၤန့ၣ် မ့ၢ်ထဲအဝဲဒၣ်လီၤ. မ့ၢ်ယတၢၢ်ထီၣ်ထီလီၤ. ယတဟူးတဝးဘၣ်. ဒီးသၢတီၤတတီၤ ဒီးအကတၢၢ်တတီၤ ဖျါဝဲဒၣ်ဖဲ တၢကွဲးနီၣ်တၢ်အဆၢဒိၣ် 16 အဆၢဖိ 11, တၢကွဲးနီၣ်တၢ်အဆၢဒိၣ် 16 အဆၢဖိ 11. ဃူယွၤဒီးအဂံၢ်အဘါ ချုးအမဲာ်တထံၣ်ဃီတက့ၢ်. ခဲအံၤ ပှၤကဟ့ၣ်ပှၤတၢ်ကစီၣ်လၢသရၣ်မုၣ်အဲမၤထူ, ဒီးပဟ့ၣ်လီၤတၢ်ဆၢကတီၢ်လၢသရၣ်မုၣ်အစုပူၤလၢလၢဆ့ဆ့န့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ဆိကတၢၢ်ဒ်န့ၣ် သးခုဒီးစံးဘျုးဘၣ်က့ၤကစၢ်ယွၤအဒိၣ်မး လၢဘၣ်န့ၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢကီၢ်တကူၣ်ကျဲးစၢးကရၢအမုၢ်နံၤ လၢတနံၤညါအံၤ လၢကဟဲဒီးရ့လိာ်မုာ်လိာ်ပသးဒီး သမိုင်းကျဲးစၢးကရၢ ဒီးအိၣ်စ့ၢ်ကီးဒီးတၢ်ဟ့ၣ်ခီဟ့ၣ်နီၤက့ၤကစၢ်ယွၤအကလုၢ်ကထါအဃိဒီး ပစံးဘျုးက့ၤကစၢ်ယွၤ, စံးဘျုးဘၣ်က့ၤစ့ၢ်ကီးဒံး ပတၢ်အိၣ်ဖှိၣ်သရၣ်သ့ၣ်တဖၣ် ဒီးကျဲးစၢးကရၢခိၣ်နၢ်သ့ၣ်တဖၣ် ဒီးကျဲးစၢးကရၢဖိကိးဒံနီၢ်ဂၤဒဲးလၢသုဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိစ့ၢ်ကီးန့ၣ်လီၤ. တနံၤညါအံၤ ဒ်အမ့ၢ်ဝဲဒၣ်ပကီၢ်တကူၣ်ကျဲးစၢးကရၢအသိးန့ၣ်ဒီး အမုၢ်နံၤအသိးန့ၣ်ဒီး သးအိၣ်ပာ်ဖျါထီၣ်ဝဲဒၣ် ကီၢ်တကူၣ်ကျဲးစၢးကရၢ အတၢ်ပာ်ဖျါ ကီၢ်တကူၣ်ပှၤကညီဘျဲထံခရံာ်ဖိ သူၣ်စၢ်သးဘီၣ်ကျဲးစၢးကရၢသကိးကရၢ လၢတၢ်ပာ်ဖျါ ဒ်ပနဲၣ်ရွဲၣ်ကွဲးတ့ၢ်ဝဲဒၣ်အသိးစ့ၢ်ကီးန့ၣ်လီၤ. လၢကစၢ်ယွၤအဘျုးအဖှိၣ်အဃိန့ၣ် ပကီၢ်တကူၣ်ကျဲးစၢးကရၢသကိးကရၢ ပမူဒီးမၤဘၣ်ဒံးကစၢ်ယွၤအတၢ်ဖံးတၢ်မၤ ဒီးမ့ၢ်တၢ်သးခုလၢပဂီၢ်န့ၣ်လီၤ. ကဝီၤတၢ်အိၣ်ဖှိၣ်ကျဲးစၢးကရၢသ့ၣ်တဖၣ်ပာ်ဖှိၣ်မၤသကိးတၢ်အဃိဒီး ကဲထီၣ်မးတၢ်ဂံၢ်တၢ်ဘါတၢ်သးခုန့ၣ်လီၤ. သးအိၣ်ပာ်ဖျါထီၣ်ကရၢတၢ်ဖံးတၢ်မၤ လၢဘၣ်တၢ်မၤတ့ၢ်လံအီၤသ့ၣ်တဖၣ် ဒီးတၢ်ကမၤအီၤဆူညါ အဖုၣ်ကိာ်ဖိလၢဆၢကတီၢ်ဒီးနၣ်ရံၣ်အံၤန့ၣ်လီၤ. 2025 တုၤလၢ 2028 နံၣ် ခိၣ်နၢ်သ့ၣ်တဖၣ် မ့ၢ်ဒ်လာ်အံၤအသိးလီၤ. ပကရၢခိၣ်န့ၣ်မ့ၢ်ဝဲဒၣ်သရၣ်ဒိၣ်အဲၣ်ခဲလၢာ် လၢစူၢ်ဒီးကညီဘျၢထံတၢ်အိၣ်ဖှိၣ်, ကရၢခိၣ်ဆၢန့ၣ်မ့ၢ်ဝဲဒၣ်သရၣ်ဒိၣ်အဲၣ်ဘျဲၣ်, ဒီးပနဲၣ်ရွဲၣ်ဒုန့ၣ် 2025 တုၤလၢ 2026 ဝဲအံၤဒုန့ၣ်မ့ၢ်ဝဲဒၣ် 2025 ဒုမ့ၢ်ဝဲဒၣ်သရၣ် Doctor Edmund ထွန်းသန်း လီၤ. ဘၣ်ဆၣ်ဒီးခီဖျိလၢအဝဲ ဘၣ်တၢ်ကိးက့ၤအီၤလၢ ပှၤကညီဘျၢထံယွၤဂ့ၢ်ပီညါဖၠၣ်စိမိၣ်အဃိဒီး စးထီၣ်လၢ 2026 ဒီးဆူမဲာ်ညါ 2028 နံၣ်တၢ်မၤအဂီၢ်အဂီၢ်န့ၣ် ပနဲၣ်ရွဲၣ်ဒုန့ၣ်မ့ၢ်က့ၤဝဲဒၣ်ပသရၣ်လၢၢ်ဝါၡံန့ၣ်လီၤ. ဒီးမ့မ့ၢ်ပနဲၣ်ရွဲၣ်စဲးဒုန့ၣ်မ့ၢ်ဝဲဒၣ်သရၣ်ဘၣ်ဆိၣ်ဂ့ၤသ့န့ၣ်လီၤ. ပှၤပၢၤစ့န့ၣ်မ့ၢ်ဝဲဒၣ်သရၣ်မုၢ်စၢ်လ့လ့, ဝဲဒဲခိၣ်န့ၣ်မ့ၢ်ဝဲဒၣ်သရၣ် Christopher, ဒီးတၢ်ကူၣ်ဘၣ်ကူၣ်သ့မူဒါခိၣ်န့ၣ်မ့ၢ်ဝဲဒၣ်သရၣ်ဆဲးအဲၣ်ဂ့ၤ, ဒီးပအိၣ်ဒီး ပှၤဟ့ၣ်ကူၣ်တၢ်သ့ၣ်တဖၣ် လၢမ့ၢ်ဝဲဒၣ်သရၣ်ဒိၣ်လ့မဲ, သရၣ်ဒိၣ်ၡမိၤအ့လး, သရၣ် Doctor တီဂ့, သရၣ် Jackson ညိၣ်, ဒီးသရၣ်မုၢ်စၢ်ဘျုးဝါသ့ၣ်တဖၣ်န့ၣ်လီၤ. ပကရၢ ကီၢ်တကူၣ်ကျဲးစၢးကရၢအိၣ်ဒီးကမံးတံာ်ဖိလွံၢ်ဖုလၢတၢ်မၤသကိးတၢ်အဂီၢ်လီၤ. တၢန့ၣ်မ့ၢ်ဝဲဒၣ်ကျိၣ်စ့ဒီးတၢ်စုလီၢ်ခီၣ်ခိၣ်ကမံးတံာ်, ခံန့ၣ်မ့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့ကမံးတံာ်, သၢန့ၣ်တၢ်သူၣ်ဝံၣ်သးဆီကမံးတံာ်, ဒီးလွံၢ်န့ၣ် တၢ်လိာ်ခိၣ်လိာ်ကွဲကမံးတံာ်န့ၣ်လီၤ. ကီၢ်တကူၣ်ကျဲးစၢးကရၢဖိအဂံၢ်အဘါ လၢ 2025 နံၣ်လံာ်မံၤတၢ်အတၢ်ပာ်ဖျါအသိးန့ၣ် ကရၢဖိခဲလၢာ်န့ၣ်အိၣ်ဝဲဒၣ် 14519 ဂၤန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးကရၢအတၢ်ဖံးတၢ်မၤသ့ၣ်တဖၣ် လၢဘၣ်တၢ်မၤအီၤလီၤ. တၢန့ၣ်အိၣ်ဒီးကရၢ ကီၢ်တကူၣ်ကျဲးစၢးကရၢအတၢ်ဟးအိၣ်သကိး ကဝီၤဒီးတၢ်အိၣ်ဖှိၣ်ကျဲးစၢးကရၢသ့ၣ်တဖၣ်, ခံန့ၣ် ကီၢ်တကူၣ်ကျဲးစၢးကရၢအိၣ်ဒီးတၢ်ကိၢ်ခါတၢ်မၤလိလံာ်စီဆှံလီၤ. လၢအပူၤကွံာ် တချုးလၢ COVID-19 အကတီၢ်န့ၣ်ဘၣ်ဒုန့ၣ် ပအိၣ်ဒီးတၢ်မၤသကိး တၢ်ကိၢ်ခါ ကီၢ်တကူၣ်ကျဲးစၢးကရၢတၢ်မၤလိ လၢတၢ်အကတီၢ် ဒီးပမၤဘၣ်သကိးလၢမဲာ်သကိးမဲာ် ဘၣ်ဆၣ်သနာ်က့ဒီး စးထီၣ်လၢ COVID-19 ဒီးတုၤလၢခဲအံၤဒုန့ၣ် ဘၣ်တၢ်မၤအီၤလၢဆဲးကျိးန့ၢ်တီၤစ့ၢ်ကီးန့ၣ်လီၤ. ဒီးတနံၤညါအံၤဒုန့ၣ် ပမၤတ့ၢ်လံအီၤဖဲ လါအ့ဖြ့ၣ် 13 သီတုၤ 16 သီန့ၣ်လီၤ. ဒီးတၢ်မၤလိမၤဒိးသ့ၣ်တဖၣ်ဒုန့ၣ် အိၣ်ဒီးတၢ်သ့ကွဲးသးစၢ်အိၣ်ဝံၤန့ၣ် တၢ်မၤလိအလံာ်, အိၣ်ဒီးတၢ်မၤလိသ့ထါသးဝံၣ်ကစၢ်ယွၤအတၢ်မၤလိသ့ၣ်တဖၣ်, ဒီးလၢတၢ်သတြီၤသ့ၣ်တဖၣ်တခီန့ၣ် အိၣ်ဒီးကီၢ်ဃံလွံၢ်တၢ်သတြီၤ, အိၣ်ဒီးကီၢ်ဖျဲၣ်ပီၣ်တၢ်သတြီၤ, ဒီးကီၢ်တကူၣ်ကျဲးစၢးကရၢအိၣ်စ့ၢ်ကီးဒီးတၢ်မၤသကိးတၢ်ဒီးပှၤကညီဘျဲၣ်ထံခွ့ၡၢၣ် ဝဲၤကျိၤလၢသးစၢ်တၢ်မၤအဂီၢ်န့ၣ်လီၤ. ကီၢ်တကူၣ်ကျဲးစၢးကရၢအိၣ်စ့ၢ်ကီးဒီး ကရၢဖိဒိးလဲသးအမုၢ်နံၤ, ဒီးဒ်န့ၣ်အသိးအိၣ်စ့ၢ်ကီးဒီး ကရၢအမုၢ်နံၤ လၢဘၣ်တၢ်မၤအီၤလၢလါမ့ၤအခီၣ်ထံး 1 နွံ, တနံၤ ဖဲ 2025 ဒုန့ၣ်န့ၣ် ဘၣ်တၢ်ဆှၢလီၤဝဲဒၣ်ခၢၣ်စးဆူတၢ်အိၣ်ဖှိၣ်အဖိ 70, ဒ်န့ၣ်အသိးတနံၤညါအံၤစ့ၢ်ကီးန့ၣ် ဘၣ်တၢ်ဆှၢလီၤဝဲဒၣ်ခၢၣ်စးသ့ၣ်တဖၣ်ဆူတၢ်အိၣ်ဖှိၣ်သ့ၣ်တဖၣ် ဆူကဝီၤသ့ၣ်တဖၣ် လၢကီၢ်တကူၣ်ကျဲးစၢးကရၢအမုၢ်နံၤအဂီၢ်န့ၣ်လီၤ. ဒီးပကီၢ်တကူၣ်ကျဲးစၢးကရၢအိၣ်စ့ၢ်ကီးဒီးတၢ်ဖံးတၢ်မၤအဂုၤအဂၤသ့ၣ်တဖၣ် လၢအမ့ၢ်ဝဲဒၣ် အိၣ်ဒီးတၢ်မၢလီၤတတီၤ လၢအမ့ၢ်ဝဲဒၣ် မဲစလံၤ တၢ်မၢလီၤ အိၣ်ဝဲဒၣ်ဖဲ ကၠဲလးမီၣ်ကၠိဘိကလ့ တၢ်ထုကဖၣ်ကဝီၤ ကၠီဖီခိၣ်, မဲစလံၤ တၢ်မၢလီၤ ဒီးပှၤလၢအမၤသကိးတၢ်န့ၣ်မ့ၢ်ဝဲဒၣ်သရၣ်မုၣ်မူဖျၢၣ်ဖီန့ၣ်လီၤ. တၢ်မၤလီၢ်အံၤဒုန့ၣ် တၢ်ကတဲာ်ကတီၤအီၤဒီးဖဲ 2028 နံၣ်ဒုန့ၣ် တၢ်တယာ်ဝဲဒၣ်လၢကဒုးကဲထီၣ်အီၤလၢတၢ်အိၣ်ဖှိၣ်န့ၣ်လီၤ. ဒီးကီၢ်တကူၣ်ကျဲးစၢးကရၢပအိၣ်စ့ၢ်ကီးဒီးတၢ်ထုးထီၣ်ဝဲဒၣ်သးစၢ်အိၣ်ဝံၤန့ၣ် တၢ်မၤလိအလံာ်လီၤ. အဘ့ၣ် 1 တုၤလၢ 9 န့ၣ် ပထုးထီၣ်အီၤဝံၤ ဘၣ်ဆၣ်ဒီးတနံၤညါအံၤဖဲ ကီၢ်တၢ်အိၣ်ဖှိၣ်ကတီၢ် ဘၣ်တၢ်သုးကျဲၤကတဲာ်ကတီၤကထုးထီၣ်အဘ့ၣ် 10 ဘ့ၣ် ဘၣ်ဆၣ်ဒီး မ့ၢ်လၢတၢ်သုးတၢ်ကျဲၤတဘၣ်လီၢ်ဘၣ်ဆၣ်ဒံးအဃိဒီး အခဲအံၤဒုန့ၣ် အိၣ်လၢတၢ်သုးတၢ်ကျဲၤအဖၢမုၢ်န့ၣ်လီၤ. ဒီးကီၢ်တကူၣ်ကျဲးစၢးကရၢပအိၣ်စ့ၢ်ကီးဒီး တၢ်ထုးထီၣ်ရၤလီၤကမျၢၢ်ထါသးဝံၣ်တၢ်ဂီၤမူ လၢ YKBC EU Facebook page ဒီးဘၣ်တၢ်ကတဲာ်ကတီၤက့ၤတၢ်သူၣ်ဝံၣ်သးဆၢ အတၢ်စံၣ်စိၤတဲစိၤသ့ၣ်တဖၣ် ဒီးဘၣ်တၢ်ထုးထီၣ်ရၤလီၤအီၤ ဘၣ်တၢ်သုးကျဲၤအီၤ ခီဖျိလၢ ပသရၣ်မုၣ် Doctor ဖဲပလဲ ဒီးနဲမူလူၢ်ကျဲးစၢးကရၢဖိသ့ၣ်တဖၣ် ဒီးမၤစၢၤဝဲဒၣ်တၢ်လၢတၢ်ဒ့ တၢ်သးဝံၣ် ဒီးတၢ်သရီတၢ်ကလုၢ်သ့ၣ်တဖၣ်န့ၣ်လီၤ. ဒီးတၢ်ကတိၤလၢခံဒုန့ၣ် ဒ်ဘၣ်တၢ်ကွဲးဝဲဒၣ်အသိး ပစံးဘျုးကစၢ်ယွၤ ဒိၣ်မးလၢအသုပှၤကိးဂၤလၢဘီမုၢ်တၢ်ဖံးတၢ်မၤ တဂၤလၢပလီၢ်ပသနၢၣ်ဒၣ်ဝဲအဃိလီၤ. တၢ်ဆၢကတီၢ်မ့ၢ်ကီခဲဘၣ်ဆၣ်ဒီး ပပာ်ဖှိၣ်မၤသကိးဘၣ်တၢ်ဒ်ကီၢ်တကူၣ်ကျဲးစၢးကရၢတဖုအသိးအံၤ ကဲထီၣ်က့ၤတၢ်ဘျုးတၢ်ဖှိၣ်လၢပကရၢတဖုအံၤတၢ်ဒိၣ်ထီၣ်အဂီၢ်န့ၣ်လီၤ. ပစံးဘျုးဘၣ်ကဝီၤ ပစံးဘျုးဘၣ်က့ၤတၢ်အိၣ်ဖှိၣ်ကျဲးစၢးကရၢကိးဖုဒဲး လၢအဆၢထၢၣ်သကိးဒီး ပကီၢ်တကူၣ်ကျဲးစၢးကရၢတုၤမုၢ်မဆါတနံၤညါအံၤန့ၣ်လီၤ. ဆူညါစ့ၢ်ကီး ပနာ်လၢ ပကမၤသကိးဘၣ်တၢ်လၢယွၤအဘီအမုၢ်တၢ်ဖံးတၢ်မၤအါန့ၢ်ဒံးအလီၢ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်က့ၤ မ်ကစၢ်ယွၤလၢအမူဝဲတဂၤအတၢ်ဆိၣ်ဂ့ၤအါကလီၤဘၣ်လၢပကီၢ်တကူၣ်ကျဲးစၢးကရၢဖိကိးဖုဒဲး ဒီးကျဲးစၢးကရၢဖိကိးဂၤဒဲးအလိၤထူးထူးတီၤတီၤန့ၣ် မ့ၢ်ပတၢ်ဆၢဂ့ၤဒီးထုကဖၣ်န့ၣ်လီၤ. ဆှၢထီၣ်ပှဲၤဒီးတၢ်ယူးယီၣ်လၢ်ဝါဆှံ နဲၣ်ရွဲၣ်ကီၢ်တကူၣ်ကျဲးစၢးကရၢန့ၣ်လီၤ. အဝဲအံၤဒုန့ၣ်မ့ၢ်ဝဲဒၣ်ပကီၢ်တကူၣ်ကျဲးစၢးကရၢအတၢ်ပာ်ဖျါ တၢ်စံးတက့ၢ်လၢ တၢ်ဖံးတၢ်မၤလၢဘၣ်တၢ်မၤတ့ၢ်လံအီၤသ့ၣ်တဖၣ်န့ၣ်လီၤ. ဒီးတနံၤညါအံၤ ပကီၢ်တကူၣ်ကျဲးစၢးကရၢအမုၢ်နံၤ အတၢ်တိာ်ထူ ပဝဲတဲအတၢ်တိာ်ထူမ့တမ့ၢ်ဒီး အတၢ်ဂ့ၢ်မိၢ်ပှၢ်ဒုန့ၣ်မ့ၢ်ဝဲဒၣ် တၢ်အိၣ်စၢဘူးဂၢၢ်ကျၢၤလၢကစၢ်ယွၤအပူၤန့ၣ်လီၤ. တၢ်အိၣ်စၢဘူးဂၢၢ်ကျၢၤလၢကစၢ်ယွၤအပူၤန့ၣ်လီၤ. ပမ့ၢ်ကွၢ်က့ၤတနံၤညါအံၤ တၢ်အိၣ်သး ပအိၣ်ဒီးတၢ်ကီတၢ်ခဲ ပအိၣ်ဒီး crisis သ့ၣ်တဖၣ်လၢပဘၣ်လဲၤခီဖျိ ပဘၣ်သဂၢၢ်အီၤန့ၣ်လီၤ. စးထီၣ်လၢ 2019 ပလဲၤခီဖျိဝဲဒၣ် pandemic period တၢ်ဆူးတၢ်ဆါ ဖဲန့ၣ်ပထံၣ်ဘၣ်ပှၤသံအါအါဂီၢ်ဂီၢ် ဝံၤအလီၢ်ခံတဘျီဃီန့ၣ် ပိာ်ထွဲထီၣ်အခံ လၢထံဂ့ၢ်ကီၢ်ဂ့ၢ်အတၢ်ကီတၢ်ခဲသ့ၣ်တဖၣ် ဒ်န့ၣ်အသိးန့ၣ် ထံဂ့ၢ်ကီၢ်ဂ့ၢ်အတၢ်ကီတၢ်ခဲအပူၤန့ၣ် အိၣ်ထီၣ်စ့ၢ်ကီးဒီး န့ဆၢၣ်အတၢ်တတဲာ်တနါ လၢအမ့ၢ်ဝဲဒၣ်ထံဒိၣ်နိယွၤသ့ၣ်တဖၣ် ဟီၣ်ခိၣ်ဟူးဝးသ့ၣ်တဖၣ် ဒီးလၢအဝဲန့ၣ်အဖီခိၣ်န့ၣ် ပထံဖိကီၢ်ဖိသ့ၣ်တဖၣ် ဘၣ်လဲၤခီဖျိစ့ၢ်ကီးဝဲဒၣ် တၢ်အပှ့ၤအကလံၤထီၣ် ဒီးတၢ်အီၣ်တလၢ တၢ်အီၣ်တၢ်အီတကူတလၢသ့ၣ်တဖၣ် လၢတၢ်ပှ့ၤတၢ်ကလံၤထီၣ် တၢ်အီၣ်တၢ်အီတကူတလၢ တၢ်ဖှီၣ်တၢ်ယာ်အဃိဒီး ဒုးအိၣ်ထီၣ်စ့ၢ်ကီးဝဲဒၣ် တၢ်သကဲာ်ပဝးလၢအဟးဂီၤသ့ၣ်တဖၣ် တနံၤညါအံၤန့ၣ် တၢ်ဟုၣ်တၢ်ဘျၣ်သ့ၣ်တဖၣ် တၢ်လီတၢ်ဝ့ၤသ့ၣ်တဖၣ် တၢ်ဂုာ်ဆူၣ်ပျိဆူၣ်သ့ၣ်တဖၣ် တၢ်တၤကျိၣ်တၢ်စ့သ့ၣ်တဖၣ်အိၣ်ထီၣ်ဝဲဒၣ်အါမး တုၤဒၣ်လဲာ်လၢ ပဂီၢ်န့ၣ်န့ၣ် တၢ်ဘံၣ်တၢ်ဘၢတအိၣ်လၢၤဘၣ်. အဃိဒီး အဝဲအံၤန့ၣ်မ့ၢ်တၢ်တာ်တခါလၢတနံၤညါအံၤ ပဝဲပှၤခရံာ်ဖိသ့ၣ်တဖၣ် ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဝဲပှၤသူၣ်စၢ်သးဘီၣ်သ့ၣ်တဖၣ် တၢ်လၢပဘၣ်လဲၤခီဖျိအီၤန့ၣ်လီၤ. ဒ်ပနီၢ်ခိဒီးနီၢ်သးလဲၤသဃဲၤအသိးန့ၣ်န့ၣ် ခီဖျိလၢပအိၣ်ဒီးနီၢ်ခိအတၢ်ဂ့ၢ်ကီသ့ၣ်တဖၣ်လၢပဘၣ်လဲၤခီဖျိအဃိသတးဒီး တနံၤညါအံၤန့ၣ်န့ၣ် လၢတၢ်သးစၢလၢသူၣ်ဂ့ၢ်သးကျိၤသ့ၣ်တဖၣ်စ့ၢ်ကီးစှၤလီၤဝဲဒၣ်. ဖဲတနွံညါအံၤအတီၢ်ပူၤ ပမၤဝဲဒၣ်တၢ်မၤလိဘၣ်ဃးဒီး BM 225 ဒီးယဘၣ်သိၣ်လိ Bible study လၢဂီၤခီ, ဖဲန့ၣ်န့ၣ် တၢ်မၢဖိဟဲထီၣ်ဝဲဒၣ် အိၣ်ဝဲဒၣ်အဂၤ 40 လၢကီၢ် 13 ဘ့ၣ်အခၢၣ်စး, ဒီးဖဲန့ၣ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ် သရၣ်မုၣ်တနံၤညါအံၤန့ၣ်န့ၣ် မိၢ်ပၢ်သ့ၣ်တဖၣ်န့ၣ်န့ၣ် ဘၣ်မနုၤအဃိဒီး တဆှၢအဖိသ့ၣ်တဖၣ်လၢသူၣ်ဂ့ၢ်သးကျိၤဘၣ်ဒီး ဆှၢဒုးဒိၣ်ထီၣ်ဝဲဒၣ်ထဲလၢနီၢ်ခိအတၢ်ကူၣ်ဘၣ်ကူၣ်သ့လဲၣ်. ဒီးဖဲဖိသ့ၣ်တဖၣ်အံၤန့ၣ် လူၤပိာ်ထွဲဝဲဒၣ်နီၢ်ခိအတၢ်ကူၣ်ဘၣ်ကူၣ်သ့အခံအါတလၢဒီး တဲက့ၤဝဲတန့ၢ်တဒိကနၣ်တၢ်လဲၣ် အဆၢကတီၢ်န့ၣ် ဟဲကိးဝဲဒၣ်ပဝဲသရၣ်သမါသ့ၣ်တဖၣ်လၢပကလဲၤသိၣ်အဖိ ဒီးပကလဲၤဃ့ဘါထုကဖၣ်လၢအဖိအဂီၢ်. အဃိဒီးကဲထီၣ်က့ၤတၢ်ကီတၢ်ခဲလၢပဂီၢ်လီၤ. အဃိဒီးသရၣ်မုၣ်န့ၣ် နကစံးဆၢဒ်လဲၣ်. ဒီးဖဲန့ၣ်န့ၣ် ယစံးဆၢက့ၤအဝဲသ့ၣ်တၢ်လၢယသ့ၣ်နီၣ်ထီၣ်တခါန့ၣ်လီၤ. ဖဲပမၤလိဝဲဒၣ် တၢ်လၢလံာ်စီဆှံကၠိအကတီၢ်န့ၣ် ပမၤမံၤမၤရှဲတၢ် အ class အခါန့ၣ် အဝဲတဲဝဲဒၣ် မိၢ်ပၢ်လၢအတဒိၣ်တုာ်ခိၣ်ပှဲၤတရၢန့ၣ်န့ၣ် ဟဲအိၣ်ဖျဲၣ်ထီၣ်အဖိန့ၣ်န့ၣ် ကဟဲအိၣ်ဖျဲၣ်ထီၣ်ဖိလၢအတဒိၣ်တုာ်ခိၣ်ပှဲၤလီၤ. အဃိဒီးယတဲအီၤ မိၢ်ပၢ်လၢမ့ၢ်တပာ်ဒိၣ်ထူပာ်ဒိၣ်ယွၤဘၣ်ဒီး မ့ၢ်တဒိၣ်တုာ်ခိၣ်ပှဲၤလၢသူၣ်ဂ့ၢ်သးကျိၤ မ့ၢ်တဟ့ၣ် မ့ၢ်တမၤဒိၣ်ထီၣ်အသးလၢသူၣ်ဂ့ၢ်သးကျိၤသ့ၣ်တဖၣ်န့ၣ်န့ၣ် ကဆှၢစ့ၢ်ကီးအဖိလၢ ကျဲလၢအဂၤသ့ၣ်တဖၣ် ဒီးတလူၤဒုးဒိၣ်ထီၣ်စ့ၢ်ကီးလၢသူၣ်ဂ့ၢ်သးကျိၤဘၣ်လီၤ. အဃိဒီး အဝဲအံၤဒုးပမၤတဘၣ်ဘၣ်. အဃိဒီးတနံၤညါအံၤန့ၣ် အဝဲအံၤန့ၣ်မ့ၢ်တၢ်တာ်ဖးဒိၣ်တခါ လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်. အဃိဒီးတနံၤညါအံၤ ပကီၢ်တကူၣ်ကျဲးစၢးကရၢအတၢ်တိာ်ထူအီၤန့ၣ် တဲဘၣ်ပှၤလၢ ပဝဲပှၤခရံာ်ဖိသ့ၣ်တဖၣ် ပဝဲကျဲးစၢးကရၢဖိသ့ၣ်တဖၣ် ပကဘၣ်အိၣ်စၢဘူးဂၢၢ်ကျၢၤလၢကစၢ်ယွၤအပူၤ. ပဝဲကျဲးစၢးကရၢဖိသ့ၣ်တဖၣ် ပကဘၣ်အိၣ်စၢဘူးဂၢၢ်ကျၢၤလၢကစၢ်ယွၤအပူၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပကမၤလိသကိးဝဲဒၣ်တၢ်နီၤဖးဖိသၢဘီန့ၣ်လီၤ. အခီၣ်ထံးတဘီန့ၣ် အိၣ်စၢဘူးဂၢၢ်ကျၢၤလၢကစၢ်ယွၤ, ခီဖျိလၢတၢ်သန့ၤပသးလၢကစၢ်ယွၤ, တၢ်သန့ၤပသးလၢကစၢ်ယွၤန့ၣ်လီၤ. ဒ်သိးပအိၣ်ဂၢၢ်ကျၢၤ, ပအိၣ်စၢဘူးဂၢၢ်ကျၢၤလၢကစၢ်ယွၤကသ့အဂီၢ်န့ၣ်န့ၣ် ပကဘၣ်သန့ၤပသးလၢကစၢ်ယွၤန့ၣ်လီၤ. ဖဲမကဲလံာ်စီဆှံအဖိအခီၣ်ထံးတဆၢ လၢအမ့ၢ်ဝဲဒၣ် ဝံယၡါယၤအဆၢဒိၣ် 26 အဆၢဖိ 3 န့ၣ် တဲဝဲဒၣ်, ပှၤလၢအသးသန့ၤအသးလၢနၤန့ၣ် နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. ပကထံၣ်ဘၣ်ဝဲဒၣ် တၢ်ကွဲးဝဲအံၤန့ၣ်မ့ၢ်ဝဲဒၣ် ဖဲပှၤယူဒၤဖိသ့ၣ်တဖၣ် အိၣ်ဝဲဒၣ်လၢဘၤဘူလိၣ်အတၢ်မၢကဲကုၢ်အလီၢ်, ဒီးပှၤဂီၢ်မုၢ်သ့ၣ်တဖၣ်န့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲအကတီၢ်, အဝဲအံၤန့ၣ် ဖဲအဝဲသ့ၣ်ဘၣ်ခီဖျိတၢ်ကီတၢ်ခဲအကတီၢ်န့ၣ်န့ၣ် ဝံယၡါယၤပာ်ဖျါထီၣ်ဝဲဒၣ်လၢ ဒီးဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ် လၢပှၤလၢအသန့ၤအသးလၢကစၢ်ယွၤန့ၣ် ကဒိးန့ၢ်တၢ်ဃူတၢ်ဖိးအလၢအပှဲၤအဂ့ၢ်စ့ၢ်ကီးန့ၣ်လီၤ. အဃိဒီးပမ့ၢ်ကွၢ်က့ၤပှၤကူပှၤကညီအန့ဆၢၣ်, တၢ်လၢပဝဲပှၤကညီသ့ၣ်တဖၣ်န့ၣ်န့ၣ် ဖဲပဘၣ်သဂၢၢ်တၢ်ကီတၢ်ခဲအခါန့ၣ်န့ၣ် အဆိကတၢၢ်န့ၣ်န့ၣ် ပှၤလၢပသ့ၣ်နီၣ်အီၤ ပှၤလၢပသန့ၤပသးလၢအီၤန့ၣ်န့ၣ် မ့ၢ်ပှၤကညီလီၤ. အဃိဒီးအဆိကတၢၢ်န့ၣ် မ့ၢ်မတၤမၤစၢၤပှၤကသ့လဲၣ်, ပဆိကမိၣ်, ဒီးလၢခံန့ၣ်န့ၣ် ပသန့ၤပသးလၢကျိၣ်စ့, ပကျိၣ်ပစ့မ့ၢ်အိၣ်န့ၣ်န့ၣ် ပ ဖြေရှင်းဝဲဒၣ် တၢ်လၢပလဲၤခီဖျိသ့ၣ်တဖၣ်သ့လီၤ. အဃိဒီးပသန့ၤပသးလၢပကျိၣ်ပစ့, ဒီးလၢခံတခါန့ၣ် ပသန့ၤပသးလၢပတၢ်ကူၣ်ဘၣ်ကူၣ်သ့, ခီဖျိလၢပတၢ်ကူၣ်ဘၣ်ကူၣ်သ့အဃိဒီး တၢ်လၢပလဲၤခီဖျိအီၤန့ၣ်န့ၣ် ပလဲၤခီဖျိအီၤကန့ၢ်လီၤပနာ်ဒ်န့ၣ်, ဒီးပသန့ၤလီၤပသးလၢပဂံၢ်ပဘါဒၣ်ပဝဲလီၤ. ဘၣ်ဆၣ်သနာ်က့ဒီး ပှၤကညီအန့ဆၢၣ်ဖဲပစုကတၢၢ်ခီၣ်ကတၢၢ်, ပှၤကညီလၢမၤစၢၤပှၤတသ့လၢၤဘၣ်, ကျိၣ်စ့လၢအဂံၢ်ဘါတအိၣ်ဒီးပှၤလၢၤဘၣ်, ပတၢ်ကူၣ်ဘၣ်ကူၣ်သ့သ့ၣ်တဖၣ်စ့ၢ်ကီးလၢ ပသူအီၤတသ့လၢၤဘၣ်, ပဂံၢ်ပဘါစ့ၢ်ကီးတအိၣ်လၢၤဘၣ်အကတီၢ်န့ၣ်န့ၣ်, ပသ့ၣ်နီၣ်ထီၣ်က့ၤဝဲဒၣ် ပှၤလၢအမၤစၢၤပှၤသ့န့ၣ်မ့ၢ်ကစၢ်ယွၤန့ၣ်လီၤ. အဃိဒီး ဒ်အမ့ၢ်ဝဲဒၣ် ကီၢ်တကူၣ်ကျဲးစၢးကရၢအမုၢ်နံၤ, ဒီးမ့ၢ်စ့ၢ်ကီးတၢ်ဟ့ၣ်ဂံၢ်ဟ့ၣ်ဘါလၢပှၤသးစၢ်သ့ၣ်တဖၣ်အဂီၢ်အသိးန့ၣ်, ပမ့ၢ်ကွၢ်က့ၤဝဲဒၣ် စီၤဒၤနံးယ့လးဒီးအတံၤသကိးသ့ၣ်တဖၣ် လၢအမ့ၢ်ဝဲဒၣ်စီၤၡၤဒြး, စီၤမ့ၡး, စီၤအဘ့းဒနကိၤသ့ၣ်တဖၣ်, အဝဲသ့ၣ်ဟ့ၣ်ပှၤတၢ်မၤလိလၢပကသန့ၤပသးလၢကစၢ်ယွၤန့ၣ်လီၤ. အဝဲသ့ၣ်အဂ့ၢ်န့ၣ် ဖျါဝဲဒၣ်ဖဲလံာ်ဒၤနံးယ့လးအဆၢဒိၣ်, ဒၤနံးယ့လးဒီတဘ့ၣ်ညါ ဘၣ်ဆၣ်ဒီး တၢ်ဂ့ၢ်ဖိလၢအဆၢဒိၣ် 1, အဆၢဒိၣ် 3 ဒီးအဆၢဒိၣ် 6 သ့ၣ်တဖၣ်အံၤန့ၣ် ဟ့ၣ်ပှၤတၢ်ဂံၢ်တၢ်ဘါလၢပကသန့ၤပသးလၢကစၢ်ယွၤန့ၣ်လီၤ. ဖဲစီၤပၤနဘူၤခၣ်နံစၢ် အဝဲဒုးနၢၤဝဲဒၣ် ဝ့ၢ်ယရူၤၡလ့ၣ်အကတီၢ်န့ၣ်န့ၣ် အဝဲက့ၤစိာ်မၢကၢကုၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်, ဒီးဖဲန့ၣ်န့ၣ် က့ၤစိာ်စ့ၢ်ကီးဝဲဒၣ် ပှၤလၢစီၤပၤအစၢၤအသွဲၣ်သ့ၣ်တဖၣ်, ဒီးလၢအကျါန့ၣ်မး အဝဲဃုထၢထီၣ်ဝဲဒၣ် စီၤပၤအစၢၤအသွဲၣ်သ့ၣ်တဖၣ်တနီၤ လၢအမ့ၢ်ဝဲဒၣ်စီၤဒၤနံးယ့လး, စီၤၡၤဒြး, စီၤမ့ၡး, စီၤအဘ့းဒနကိၤသ့ၣ်တဖၣ်, ဒီးအဝဲသ့ၣ်န့ၣ် ဘၣ်တၢ်မၢလီၤအီၤ, ဘၣ်တၢ်မၢအီၤလၢကအီၣ်ဝဲဒၣ်စီၤပၤအတၢ်အီၣ်, ဒီးကအီဝဲဒၣ်စပံးထံ. ဘၣ်ဆၣ်သနာ်က့ဒီး ပမ့ၢ်ဖးကွၢ်ဖဲဒၤနံးယ့လးအဆၢဒိၣ် 1 အဆၢဖိ 8 န့ၣ် ပာ်ဖျါဝဲဒၣ် စီၤဒၤနံးယ့လးန့ၣ် ပာ်ဝဲဒၣ်လၢအသးကံၢ်ပူၤ လၢတမၤကဆှီဘၣ်အသးလၢစီၤပၤအတၢ်အီၣ်ဒီးစပံးထံဘၣ်. အဃိဒီးပမ့ၢ်ဖးက့ၤဖဲအဆၢဖိ 17 န့ၣ် တဲဝဲဒၣ်လၢ ကစၢ်ယွၤဟ့ၣ်လီၤအီၤလၢ တၢ်သ့ၣ်ညါ တၢ်သူၣ်ဆးသးဆး တၢ်သူၣ်ဖးသးဖး လၢကယဲၢ်တၢ်မၤလိဒီးတၢ်ကူၣ်သ့အကျဲခဲလၢာ်လီၤ. ဒီးစီၤဒၤနံးယ့လးနၢ်ပၢၢ်စ့ၢ်ကီး တၢ်ထံၣ်လၢညါခီဒီးတၢ်မံမီၢ်အကလုာ်ကလုာ်လီၤ. အဝဲအံၤခီဖျိလၢအဝဲပာ်ဒိၣ်ကစၢ်ယွၤ, အိၣ်စၢဘူးဒီးကစၢ်ယွၤ, သန့ၤအသးလၢကစၢ်ယွၤအဃိဒီး ဟးဆှဲးတၢ်လၢကစၢ်ယွၤ တၢ်သးဘၣ်အၢလၢကစၢ်ယွၤအမဲာ်ညါသ့ၣ်တဖၣ်အဃိဒီး အဝဲအိၣ်ဒီးတၢ်ကူၣ်သ့ တၢ်သူၣ်ဆးသးဆး တၢ်သူၣ်ဖးသးဖးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤစ့ၢ်ကီးဖဲဒၤနံးယ့လးအဆၢဒိၣ် 3 န့ၣ် ပကထံၣ်ဘၣ် စီၤပၤနဘူၤခၣ်နံစၢ် အဝဲတ့ထီၣ်ဝဲဒၣ် တၢ်ဂီၤထူဖးဒိၣ်တဒု, ဒီးမၢဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်ဘါထီၣ်အီၤ, ကယဲၢ်မ့ၢ်ပှၤလၢမ့ၢ်တဘါထီၣ်အီၤန့ၣ်န့ၣ် ကဘၣ်တၢ်တ့ၢ်နုာ်အီၤဆူမ့ၣ်အူကဲကဖးအဖၣ်ကပူၤလီၤ. ဘၣ်ဆၣ်ဒီး ဖဲအံၤန့ၣ် ပကထံၣ်ဘၣ်ပှၤသးစၢ်ဖိသ့ၣ်တဖၣ်လၢအမ့ၢ်ဝဲဒၣ် စီၤၡၤဒြး, စီၤမ့ၡး, စီၤအဘ့းဒနကိၤသ့ၣ်တဖၣ်အံၤန့ၣ် အဝဲသ့ၣ်ထီဒါဝဲဒၣ်စီၤပၤအတၢ်သိၣ်တၢ်သီ, ဒီးအဝဲသ့ၣ်ပာ်ဒိၣ်ဝဲဒၣ်ကစၢ်ယွၤ, သန့ၤအသးလၢကစၢ်ယွၤအဃိဒီး ပထံၣ်ဘၣ်ဖဲဒၤနံးယ့လးအဆၢဒိၣ် 3 အဆၢဖိ 27 န့ၣ် တဲဝဲဒၣ် ဘၣ်တၢ်တ့ၢ်နုာ်အီၤလၢမ့ၣ်အူကဲအဖၣ်ကပူၤအသးကံၢ်ပူၤဘၣ်ဆၣ်ဒီး အခိၣ်သူတကိၢ်ဃိာ်ဘၣ်နီတဘိဘၣ်, ဒီးမ့ၣ်အူအနၢတဘၣ်ဘၣ်အီၤဘၣ်. အဝဲအံၤ တၢ်သန့ၤသးလၢကစၢ်ယွၤ, အဝဲသ့ၣ်ဒိးန့ၢ်ဘၣ်ဝဲဒၣ် ကစၢ်ယွၤအတၢ်မၤထူၣ်ဖျဲး, ကစၢ်ယွၤအတၢ်အိၣ်ဒီးအဝဲသ့ၣ်တဖၣ်န့ၣ်လီၤ. ဒ်န့ၣ်အသိးဖဲဒၤနံးယ့လးအဆၢဒိၣ် 6 စ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်စီၤဒၤနံးယ့လးအနီၢ်ကစၢ်ဒၣ်ဝဲ ဖဲစီၤပၤဒၤရယၤဝ့ၤ ကဲစီၤပၤအစိၤန့ၣ်န့ၣ် အဝဲမ့ၢ်စ့ၢ်ကီး ပဒိၣ်ခိၣ်နၢ်တဂၤလၢစီၤပၤဒၤရယၤဝ့ၤ အတၢ်ပၢအပူၤ, ဒီးအဝဲ ခိၣ်နၢ်အဂုၤအဂၤသ့ၣ်တဖၣ်န့ၣ် ကူၣ်အၢအီၤ, ဒီးဃုအတၢ်ကမၣ်တဘၣ်. လၢခံန့ၣ် ဘၣ်တၢ်ထံၣ်ဒၣ်တမံၤထဲလၢအဝဲန့ၣ် တနံၤသၢဆူန့ၣ် အဝဲကွၢ်လီၤတၢ်ဆူဝ့ၢ်ယရူၤၡလ့ၣ်ဒီးဃ့ဘါထုကဖၣ်လီၤ. အဃိဒီးဘၣ်တၢ်ဒုးအိၣ်ထီၣ်ဝဲဒၣ်တၢ်သိၣ်တၢ်သီ လၢ ကဘၣ်တၢ်ဘါထီၣ်ဝဲဒၣ်စီၤပၤ, ပှၤလၢမ့ၢ်တဘါထီၣ်စီၤပၤန့ၣ် တၢ်ကတ့ၢ်နုာ်အီၤလၢခ့ယုၢ်ကပူၤ. ဘၣ်ဆၣ်ဒီးစီၤဒၤနံးယ့လးအဝဲထီဒါစ့ၢ်ကီးဝဲဒၣ်တၢ်သိၣ်တၢ်သီန့ၣ်, ဒီးကစၢ်ယွၤမၤပူၤဖျဲးအီၤလၢခ့ယုၢ်အကပူၤပူၤစ့ၢ်ကီးန့ၣ်လီၤ. တၢ်ကီတၢ်ခဲတၢ်လ့ပစီ တၢ်နးတၢ်ဖှီၣ်သ့ၣ်တဖၣ်အပူၤ, ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်အံၤ လၢတၢ်စိာ်မၢကၢကုၢ်လၢပှၤထံပှၤကီၢ်ဒၣ်လဲာ်န့ၣ် မ့ၢ်ပှၤသ့ၣ်တဖၣ်လၢအသန့ၤအသးလၢကစၢ်ယွၤ လဲၤအိၣ်လၢထံကီၢ်အဂၤ ဘၣ်တၢ်စိာ်မၢကၢကုၢ်အီၤသနာ်က့ဒီး အဝဲသ့ၣ်တသးပ့ၤနီၣ်အကစၢ်ယွၤဘၣ်. သန့ၤအသးလၢကစၢ်ယွၤ, တီဒီးကစၢ်ယွၤ, အိၣ်စၢဘူးဒီးကစၢ်ယွၤအဃိဒီး ကစၢ်ယွၤမၤပူၤဖျဲးအဝဲသ့ၣ်န့ၣ်လီၤ. အဃိဒီးမ့ၢ်စ့ၢ်ကီးတၢ်မၤလိလၢတနံၤညါအံၤ ပဝဲသ့ၣ်တဖၣ် ခီဖျိလၢ တၢ်ကီတၢ်ခဲအိၣ်ဝးတရံးပှၤအဃိဒီး တဘျီတခီၣ်စ့ၢ်ကီးန့ၣ် ပကဘၣ်လဲၤခီဖျိကွၢ်ဆၢၣ်မဲာ်သးသမူအတၢ်တၤသ့ၣ်တဖၣ် တၢ်ကီတၢ်ခဲသ့ၣ်တဖၣ်လီၤ. ပကဘၣ်သန့ၤပသးလၢကစၢ်ယွၤ, ဒီးဒ်သိးပကဒိးန့ၢ်ဘၣ်တၢ်စံးဆၢဒီးတၢ်ထူၣ်ဖျဲးန့ၣ်လီၤ. လံာ်ထါစံးထီၣ်ပတြၢၤ 125 အဆၢဖိ 1 န့ၣ် တဲဝဲဒၣ် ပှၤလၢအသန့ၤအသးလၢယွၤန့ၣ် ကမၤအသးဒ်ကစၢၢ်စံယိၣ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်, ဒီးအိၣ်ဝဲဆိးဝဲလီၤထူလီၤယိာ်န့ၣ်လီၤ. တၢ်နီၤဖးခံဘီတဘီန့ၣ်မ့ၢ်ဝဲဒၣ် တၢ်အိၣ်စဲဘူးဂဲၤကျၢၤလၢကစၢ်ယွၤအပူၤကသ့အဂီၢ်န့ၣ် ပကအိၣ်ဒီး တၢ်သူၣ်ထီၣ်ပတၢ်အိၣ်မူလၢကစၢ်ယွၤအပူၤ, တၢ်သူၣ်ထီၣ်ပတၢ်အိၣ်မူလၢကစၢ်ယွၤအပူၤန့ၣ်လီၤ. လံာ်ထါစံးထီၣ်ပတြၢၤ 62 အဆၢဖိ 6 ပာ်ဖျါဝဲဒၣ်, ယလၢာ်ဒီးတၢ်အုၣ်က့ၤခီၣ်က့ၤယၤန့ၣ် မ့ၢ်ထဲအဝဲဒၣ်လီၤ. မ့ၢ်ယတၢၣ်ထီၣ်ထီလီၤ. ယတဟူးတဝးဘၣ်. လံာ်ထါစံးထီၣ်ပတြၢၤအုၣ် 62 အံၤန့ၣ် ဘၣ်တၢ်ကွဲးအီၤလၢစီၤပၤစီၤဒၤဝံးလီၤ. ဖဲအဝဲကွဲးဝဲဒၣ်လံာ်ထါစံးထီၣ်ပတြၢၤအုၣ် 62 အံၤန့ၣ် တမ့ၢ်အဝဲအိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်ဘၣ်. မ့မ့ၢ်တခီန့ၣ် အဝဲ တၢ်တယာ်ဝဲဒၣ်မ့ၢ် ဘၣ်သ့ၣ်သ့ၣ်ကမ့ၢ်အဝဲဘၣ်ဃ့ၢ်ပူၤဖျဲးအသးလၢစီၤပၤစီၤစီလူးအစုပူၤ, ဘၣ်ဆၣ်ဒီး ပှၤကွဲး လံာ်စီဆှံအခီပညီအါဂၤန့ၣ် တူၢ်လိာ်ဝဲဒၣ်လၢ မ့ၢ်ဆၢကတီၢ်ဖဲစီၤပၤစီၤဒၤဝံးဘၣ်ဃ့ၢ်ပူၤဖျဲးအသးလၢ အဖိခွါစီၤအၤဘၡါလိာ်အမဲာ်ညါန့ၣ်လီၤ. ခီဖျိလၢအဖိခွါစီၤအၤဘၡါလိာ်အဲၣ်ဒိးဟံးန့ၢ် အဝဲအလီၢ်အဃိသတးဒီးအတၢ်ကူၣ်အၢအီၤ ဒီးအဝဲဘၣ်ဃ့ၢ်ပူၤဖျဲးအသးန့ၣ်လီၤ. တၢ်ဆီၣ်သနံးအီၤလၢကဟူးဝးအဂီၢ်ဘၣ်ဆၣ်သနာ်က့ဒီး ပထံၣ်ဘၣ်ဝဲဒၣ်လၢစီၤပၤစီၤဒၤဝံး အဝဲအိၣ်ဂၢၢ်ကျၢၤသ့ဝဲ ခီဖျိလၢအဝဲသူၣ်ထီၣ်အတၢ်အိၣ်မူလၢကစၢ်ယွၤအပူၤအဃိန့ၣ်လီၤ. လၢစီၤပၤစီၤဒၤဝံးအဂီၢ်န့ၣ်န့ၣ် ကစၢ်ယွၤန့ၣ်မ့ၢ်ဝဲဒၣ်လၢၢ်, ကစၢ်ယွၤန့ၣ်မ့ၢ်ဝဲဒၣ်တၢၣ်ထီ, အခီပညီန့ၣ် လၢၢ်န့ၣ်မ့ၢ်ဝဲဒၣ်တၢ်ဂၢၢ်တၢ်ကျၢၤ, ကစၢ်ယွၤန့ၣ်မ့ၢ်တၢ်ဂၢၢ်တၢ်ကျၢၤလၢအဝဲအဂီၢ်အဃိဒီး အဝဲအိၣ်ဂၢၢ်ကျၢၤဝဲဒၣ်, ခီဖျိလၢအသူၣ်ထီၣ်အတၢ်အိၣ်မူလၢကစၢ်ယွၤအပူၤအဃိဒီး အိၣ်ဂၢၢ်ဆိးကျၢၤဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလံာ်မးသဲအဆၢဒိၣ် 7 အဆၢဖိ 24 တုၤလၢ 27 န့ၣ် ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်ကတိၤဒိတၢ် ဘၣ်ဃးဒီးပှၤသူၣ်ထီၣ် ပှၤဘှီထီၣ်ဟံၣ်ခံဂၤအဂ့ၢ်, ပှၤလၢအသူၣ်ထီၣ်ဟံၣ်လၢလၢၢ်ခိၣ်ဒီးပှၤလၢအသူၣ်ထီၣ်ဟံၣ်လၢမဲခိၣ်န့ၣ်လီၤ. ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ် ပှၤလၢအနၢ်ဟူတၢ်သိၣ် အဝဲအတၢ်သိၣ်လိ ဒီးဒိကနၣ်ဝဲ အခီပညီန့ၣ် ပှၤလၢအတိၢ်န့ၢ်ကစၢ်ယွၤအကလုၢ်ကထါ, ပှၤလၢအသူၣ်လီၤအတၢ်အိၣ်မူလၢကစၢ်ယွၤအပူၤန့ၣ် ကလီၤဂာ်ဒီး ပှၤကူၣ်သ့လၢအသူၣ်ဟံၣ်လၢလၢၢ်ခိၣ်, ဘၣ်ဆၣ်ဒီးပှၤလၢအနၢ်ဟူကစၢ်ယွၤအကလုၢ်ကထါဒီးတတိၢ်န့ၢ်ဝဲန့ၣ်န့ၣ် ဘၣ်တၢ်ဒိလီၤအီၤလၢ ပှၤ ဟးဂီၤဖိလၢအသူၣ်ဟံၣ်လၢမဲခိၣ်, ဒီးဖဲမူခိၣ်စူၤ ကလံၤဟဲ ကလံၤမုၢ်အူတၢ် ဒီးဖဲထံဒိၣ်အခါန့ၣ်န့ၣ် ဟံၣ်ဝဲအံၤန့ၣ်လီၤပှီၢ်ဝဲဒၣ်. တၢ်အိၣ်မူလၢအတသူၣ်ထီၣ်အသးလၢကစၢ်ယွၤအကလုၢ်ကထါအဖီခိၣ်န့ၣ်န့ၣ် လီၤပှီၢ်ဝဲဒၣ် ဟးဂီၤဝဲဒၣ်လီၤ. ဘၣ်ဆၣ်ဒီး မ့မ့ၢ်ဟံၣ်လၢအသူၣ်ထီၣ်အသးလၢလၢၢ် လၢအမ့ၢ်ဝဲဒၣ်ကစၢ်ယွၤအကလုၢ်ကထါ, ဟံၣ်လၢအသူၣ်ထီၣ်အသးလၢကစၢ်ယွၤအဖီခိၣ်န့ၣ်န့ၣ် ဖဲမူခိၣ်စူၤကလံၤမ့ၢ်အူ ထံမ့ၢ်လုၢ်ဘၢတၢ်သနာ်က့ဒီး တလီၤပှီၢ်ဘၣ်. အဂ့ၢ်ဒ်လဲၣ်န့ၣ် အခီၣ်ထံးန့ၣ် သူၣ်လီၤအသးလၢလၢၢ်လၢအမ့ၢ်ကစၢ်ယွၤအဖီခိၣ်အဃိန့ၣ်လီၤ. အဃိဒီးတနံၤညါအံၤ ပတၢ်အိၣ်မူ ပတၢ်အိၣ်သးန့ၣ်န့ၣ် တၢ်ဂၢၢ်တၢ်ကျၢၤတအိၣ်နီတမံၤဘၣ်. ပမ့ၢ်ကျဲးစၢးသူၣ်ထီၣ်ပတၢ်အိၣ်မူ လၢ ပတၢ်ဂံၢ်တၢ်ဘါ ပတၢ်ကူၣ်သ့သ့ၣ်တဖၣ်အဖီခိၣ်, ပမ့ၢ်ကျဲးစၢးသူၣ်ထီၣ်ပတၢ်အိၣ်မူထဲလၢနီၢ်ခိအတၢ်ကူၣ်ဘၣ်ကူၣ်သ့အဖီခိၣ်န့ၣ်န့ၣ်, ဒီးတၢ်ဖံးတၢ်မၤသ့ၣ်တဖၣ်အဖီခိၣ်န့ၣ်န့ၣ်, ဖဲလၢတၢ်အိၣ်မူအလီပီသ့ၣ်တဖၣ်, ကလံၤသးသမူအကလံၤမုၢ်တွၤသ့ၣ်တဖၣ်, ဖဲတၢ်ကွဲန့ၢ်လွဲန့ၢ်အတၢ်စူၤထံသ့ၣ်တဖၣ်, ဖဲတၢ်လ့ပစီအထံသ့ၣ်တဖၣ် မ့ၢ်လုၢ်ဘၢပှၤအဆၢကတီၢ်န့ၣ်န့ၣ်, ပတၢ်အိၣ်မူဝဲအံၤန့ၣ် ကဟူးဝးဝဲ ဒီးကလီၤပှီၢ်ဝဲဒ်ပှၤသူၣ်ဟံၣ်လၢမဲခိၣ်အသိးန့ၣ်လီၤ. အဃိဒီးပကဘၣ်ကျဲးစၢးသူၣ်ထီၣ် ပတၢ်အိၣ်မူလၢသူၣ်ဂ့ၢ်သးကျိၤ လၢကစၢ်ယွၤအကလုၢ်ကထါလၢအမ့ၢ်လၢၢ်အံၤအဖီခိၣ်ဒ်သိး ပကအိၣ်ဂၢၢ်ကျၢၤဝဲဒၣ် ဖဲတၢ်ကီတၢ်ခဲ, ဖဲတၢ်လ့ပစီ, ဖဲတၢ်နးတၢ်ဖှီၣ် ဖဲဟဲဘၣ်ပှၤအကတီၢ်န့ၣ်လီၤ. ပိာ်မုၣ်တဂၤလၢအမံၤမ့ၢ်ဝဲဒၣ် လဲၤလၢ Gifty Akito, အဝဲအိၣ်ဝဲဒၣ်လၢ Ghana အထံကီၢ်, အဝဲ အတၢ်ကတိၤဖိန့ၣ် ထီဘိန့ၣ်န့ၣ် ယတဲအီၤ ဘၣ်ဆၣ်ဒီး အဝဲကွဲးဝဲ ယဃိထံက့ၤ လၢတၢ်လီၢ်ခံကတၢၢ်န့ၣ် ပှၤလၢအကွဲးတၢ်န့ၣ်မ့ၢ်အဝဲ အတၢ်ကွဲးန့ၣ်တဲဝဲဒၣ် Start and end your day with God, seek His presence and blessing daily. စးထီၣ်ပတၢ်အိၣ်မူ ဒီးမၤကတၢၢ်ပတၢ်အိၣ်မူတနံၤဘၣ်တနံၤ ခီဖျိလၢကစၢ်ယွၤ, ဒီးဃုကစၢ်ယွၤ အတၢ်မ့ၢ်တၢ် ဒီးအဘျုးအဖှိၣ်ကိးနံၤဒဲးတက့ၢ်. အဃိဒီး လၢပကအိၣ်စၢဘူးဂဲၤကျၢၤလၢကစၢ်ယွၤအဂီၢ်န့ၣ် ပကဘၣ်သူၣ်ထီၣ်ပတၢ်အိၣ်မူလၢကစၢ်ယွၤ, ခီဖျိလၢတနံၤဘၣ်တနံၤ ပကစးထီၣ်ပတၢ်အိၣ်မူလၢကစၢ်ယွၤ, ပကမၤကတၢၢ်က့ၤတၢ်ဒီးကစၢ်ယွၤ, ပကလဲၤသကိးတၢ်ဒီးကစၢ်ယွၤန့ၣ် မ့ၢ်စ့ၢ်ကီးတၢ်လၢ ဒုးသ့ၣ်နီၣ်ထီၣ်က့ၤပှၤလၢတနံၤညါအံၤ လၢပကသူၣ်ထီၣ်ပတၢ်အိၣ်မူလၢကစၢ်ယွၤအဖီခိၣ်န့ၣ်လီၤ. တၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ်မ့ၢ်ဝဲဒၣ် ဒ်သိးပကအိၣ်စၢဘူးဂဲၤကျၢၤလၢကစၢ်ယွၤအပူၤအဂီၢ်န့ၣ် ပကဒိးပၢပသးလၢကစၢ်ယွၤ, ပကဒိးပၢပသးလၢကစၢ်ယွၤ. လံာ်စီဆှံသန့ၤထီၣ်အသးဖဲလံာ်တဲကွဲးနီၣ်တၢ်အဆၢဒိၣ် 16 အဆၢဖိ 11 ပာ်ဖျါဝဲဒၣ်, ဃုယွၤဒီးအဂံၢ်အဘါ, ချုးအမဲာ်တထံၣ်ဃီတက့ၢ်. လံာ်စီဆှံတတီၤအံၤန့ၣ် မ့ၢ်ဝဲဒၣ်ထါသးဝံၣ်အဆၢဖိ, ထါသးဝံၣ်တယုၢ်အဆၢဖိတဆၢလၢဘၣ်တၢ်ကွဲး, ဒီးဘၣ်တၢ်စံးထီၣ်ပတြၢၤယွၤ, ဖဲစီၤပၤစီၤဒၤဝံး အဝဲဟဲက့ၤစိာ်ဝဲဒၣ်တလါစီဆှံဆူ ဝ့ၢ်ယရူၤၡလ့ၣ်အိၣ်ဒီးတၢ်မၤနၢၤအဆၢကတီၢ်န့ၣ်လီၤ. လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်န့ၣ် ဖဲတလါစီဆှံအိၣ်ဒီးအဝဲသ့ၣ်န့ၣ်န့ၣ် အဝဲသ့ၣ်ကလၢၤဘၣ်လၢကစၢ်ယွၤအိၣ်ဒီးအဝဲသ့ၣ်, ပာ်ဖျါထီၣ်ဝဲဒၣ်လၢကစၢ်ယွၤအိၣ်ဝဲဒီးအဝဲသ့ၣ်န့ၣ်လီၤ. အဃိဒီးဖဲအံၤန့ၣ် အဝဲသ့ၣ်ကလၢၤဘၣ်လၢကစၢ်ယွၤအိၣ်ဒီးအဝဲသ့ၣ် အဃိဒီး အဝဲသ့ၣ်အသးညါပူၤန့ၣ် အဲၣ်ဒိးဃုဝဲဒၣ်ထံကီၢ်အတၢ်ဒုးတၢ်ယၤတၢ်မၤနၢၤသ့ၣ်တဖၣ် အဃိဒီးစီၤပၤစီၤဒၤဝံးအီၤန့ၣ်န့ၣ် ဟ့ၣ်ပလီၢ်အဝဲသ့ၣ် လၢသုကဃုဝဲဒၣ်ထံကီၢ်အတၢ်ဒုးတၢ်ယၤတၢ်မၤနၢၤအလီၢ်န့ၣ် သုကဘၣ်ဃုကစၢ်ယွၤ, ဒီးဖဲန့ၣ်န့ၣ် တဲဝဲဒၣ်တၢ်ဂ့ၢ်ဖိသၢမံၤ စီၤပၤစီၤဒၤဝံးဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, တၢတမံၤန့ၣ် တဲဝဲဒၣ်ဃုကစၢ်ယွၤအမဲာ်, တၢ်လၢတၢ်ဃုကစၢ်ယွၤအမဲာ်စံးတၢ်န့ၣ်န့ၣ်မ့ၢ် တၢ်တဒိးသန့ၤလီၤသးလၢပနီၢ်ကစၢ်ဘၣ်. မ့မ့ၢ်တခီန့ၣ်န့ၣ် တၢ်ဒိးပၢပသးလၢကစၢ်ယွၤန့ၣ်လီၤ. စီၤဒၤဝံးအဝဲတဲစ့ၢ်ကီးဝဲဒၣ် တၢ်ဂ့ၢ်ခံမံၤတမံၤလၢအမ့ၢ်ဝဲဒၣ် ကဃုကစၢ်ယွၤအဂံၢ်အဘါန့ၣ်, ဃုကစၢ်ယွၤအမဲာ်ဝံၤဒီးဃုကစၢ်ယွၤအဂံၢ်အဘါ. တၢ်လၢပှၤကညီန့ၣ်န့ၣ် ပတလၢတပှဲၤဘၣ်. ပအိၣ်ဒီးတၢ်ဂံၢ်စၢ်ဘါစၢ်, အဃိဒီးပကဘၣ်ဒိးပၢပသးလၢကစၢ်ယွၤ, ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤန့ၣ်လီၤ. ဒီးသၢဘီတဘီန့ၣ် စီၤဒၤဝံးတဲဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢ ဃုကစၢ်ယွၤအမဲာ်တထံၣ်ဃီန့ၣ် တၢ်ဃုကစၢ်ယွၤအမဲာ်တထံၣ်ဃီစံးတၢ်န့ၣ်န့ၣ် မ့ၢ်တၢ်ဒိးပၢသးလၢကစၢ်ယွၤတထံၣ်ဃီ, တၢ်ရ့လိာ်သးဒီးကစၢ်ယွၤထီဘိ, တမ့ၢ်ထဲလၢတၢ်ထံၣ်တၢ်ကီတၢ်ခဲမးဒီးတၢ်ဃုကစၢ်ယွၤဘၣ်. မ့မ့ၢ်တခီန့ၣ် လၢတၢ်အိၣ်မူကိးနံၤဒဲးန့ၣ်န့ၣ် ကဘၣ်ဃုကစၢ်ယွၤန့ၣ်လီၤ. အဃိဒီးတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပလီၤဂာ်စ့ၢ်ကီးဒီးပှၤအံၣ်စရ့လးဖိသ့ၣ်တဖၣ်လီၤ. ပဂံၢ်ပဘါစၢ်လီၤ. အဃိဒီးပမၢဝဲဒၣ်ယၤ ပၢယၤတသ့ဘၣ်. လၢပတၢ်အိၣ်မူတၢ်ကီတၢ်ခဲ တၢ်ကိၢ်တၢ်ဂီၤတဖၣ်အဖီခိၣ်န့ၣ် ယၤလၢယဂံၢ်ယဘါ ယလဲၤခီဖျိတန့ၢ်ဘၣ်. အဃိဒီး ပကဘၣ်ဒိးပၢပသးလၢယွၤ, ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ, ပကဘၣ်သန့ၤပသးလၢကစၢ်ယွၤ, ဒီးပကဘၣ်ရ့လိာ်ပသးဒီးကစၢ်ယွၤန့ၣ်လီၤ. သရၣ်ဖးဒိၣ် Hudson Taylor ဖဲလၢအဝဲလဲၤမၤတၢ်သးခုကစီၣ်လၢတရူးကီၢ် အဆၢကတီၢ်န့ၣ်န့ၣ် အိၣ်ဒီးတၢ်ကီတၢ်ခဲ, အိၣ်ဒီးတၢ်ဆီၣ်သနံး, အိၣ်ဒီးတၢ်သူၣ်လီၤဘှံးသးလီၤတီၤ, အိၣ်ဒီးတၢ်ကိၢ်တၢ်ဂီၤအါမး. ဒီးဖဲန့ၣ်န့ၣ် အဝဲဟံးန့ၢ်ဝဲဒၣ်တၢ်ဂံၢ်တၢ်ဘါ လၢလံာ်ယိၤဟၣ်အဆၢဒိၣ် 15 တဲဝဲဒၣ်, မ့တမ့ၢ်လၢကစၢ်ယွၤန့ၣ်န့ၣ် ပမၤတၢ်တသ့ဘၣ်. အဃိဒီး စးထီၣ်ဖဲအဝဲဟံးန့ၢ်တၢ်ဂံၢ်တၢ်ဘါလၢလံာ်ယိၤဟၣ်အဆၢဒိၣ် 15 မ့တမ့ၢ်လၢယၤန့ၣ် သုမၤတၢ်တသ့ဘၣ်နီတမံၤဘၣ်. မ့တမ့ၢ်လၢကစၢ်ယွၤန့ၣ် ပမၤတသ့ဘၣ်. အဃိဒီးအဝဲဒိးပၢအသးလၢကစၢ်ယွၤ, ဒီးဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ. အဃိဒီးပထံၣ်ဘၣ်လၢအတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် တၢ်လဲၤထီၣ်လဲၤထီအိၣ်ဝဲဒၣ်. အဃိဒီးတနံၤညါအံၤ မ့ၢ်စ့ၢ်ကီးတၢ်ဟ့ၣ်ဂံၢ်ဟ့ၣ်ဘါပှၤလၢပဂံၢ်ပဘါန့ၣ်န့ၣ် ပလဲၤခီဖျိအီၤတသ့ခဲလၢာ်ဘၣ်. အဃိဒီး ပကဘၣ်ဒိးပၢပသးလၢကစၢ်ယွၤ, ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤန့ၣ်လီၤ. တၢ်ကတိၤလၢခံဒုန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်တၢ်အဒိဖိဒ်အံၤလီၤ. တနံၤညါအံၤ ဒ်ခ့ခါတၢ်ဆၢကတီၢ်လဲၤထီၣ်လဲၤထီဝဲအသိးန့ၣ်န့ၣ် ပအိၣ်ဒီးပ phone ပကွဲးဒီးနၤ ပ telephone ကိးဂၤဒဲး, ပ phone တဖျၢၣ်န့ၣ်န့ၣ် ပမ့ၢ်သးပ့ၤနီၣ်အီၤန့ၣ်န့ၣ် ပဘၣ်လူၤဃုအီၤ, လၢပက contact ပှၤမ့ၢ်အဂီၢ်လၢပဘၣ်သူအီၤ, ပဝဲလၢအသိၣ်လိတၢ်ဆၢ ပဘၣ်သူဝဲ Google Classroom, Google Class န့ၣ် ပမ့ၢ်တီၢ်လီၤလံာ် ပမ့ၢ်ပဘၣ်သူအီၤ, ဒီးပသူစ့ၢ်ကီးတၢ်အကလုာ်ကလုာ်ဘၣ်နီၤ, လၢပကမၤန့ၢ်တၢ်ကစီၣ်, လၢပကဟ့ၣ်ခီဟ့ၣ်နီၤတၢ်ကစီၣ်, လၢပကမၤန့ၢ်တၢ်ဂ့ၢ်သ့ၣ်တဖၣ်. ဒီးပ phone ဝဲအံၤန့ၣ်န့ၣ် တုၤမ့ၢ်အဂံၢ်မ့ၢ်လၢာ်န့ၣ် ပသူအီၤတသ့ဘၣ်. ပသူအီၤတသ့အဃိသတးဒီးထီဘိန့ၣ်န့ၣ် ဒ်သိးပ phone ဝဲအံၤအဂံၢ်ကအိၣ်အဂီၢ်န့ၣ်န့ၣ် ပဘၣ်မၤအီၤဒီး charging အပျံၤဒီးပဘၣ်တြီအီၤလၢမ့ၣ်အူ. အသိးန့ၣ်န့ၣ် ပကွဲးဒီးနၤဝဲအံၤန့ၣ်န့ၣ် အလုၢ်အပှ့ၤကအိၣ်မစါထဲလဲၣ်ထဲလဲၣ်, အဂံၢ်မ့ၢ်တအိၣ်န့ၣ်န့ၣ် ပသူအီၤတသ့ဘၣ်အသိးန့ၣ်န့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် ပလီၢ်ဂာ်ဒီးပ phone ဖိဝဲအံၤလီၤ. ပကတဲလၢပတၢ်လၢ်အိၣ်ထဲလဲၣ်, ပတၢ်ကူၣ်ဘၣ်ကူၣ်သ့အိၣ်ထဲလဲၣ်, ပဂံၢ်ပဘါအိၣ်ထဲလဲၣ် ဘၣ်ဆၣ်သနာ်က့ဒီး ပနီၢ်သးအဂံၢ်အဘါလၢ အတၢ်ဘၣ်ထွဲဒီးကစၢ်ယွၤ မ့ၢ်တအိၣ်ဘၣ်အဃိသတးဒီး ပ တၢ်ကူၣ်သ့ ပတၢ်သ့တၢ်ဘၣ်ပတၢ်လၢ်သ့ၣ်တဖၣ်န့ၣ် ကမ့ၢ်ဒၣ်တၢ်ကလီကလီလီၤ. ဖဲပဘၣ်သဂၢၢ်ဒီးဟီၣ်ခိၣ် တၢ်လ့ပစီ ကလံၤမုၢ်တွၤသ့ၣ်တဖၣ်အဆၢကတီၢ်န့ၣ်န့ၣ် ပကကဒံမုၢ်ကဒါချၢဝဲဒၣ်လီၤ. အဃိဒီးတနံၤညါအံၤ ပတၢ်တိာ်ထူ တဲဝဲဒၣ်လၢပကဘၣ်အိၣ်ဆၢဘူးဂၢၢ်ကျၢၤလၢကစၢ်ယွၤအသိးန့ၣ်န့ၣ် ပကအိၣ်ဆၢဘူးဂၢၢ်ကျၢၤဒီးကစၢ်ယွၤခီဖျိလၢတၢ်သန့ၤသးလၢယွၤ, ပကသူၣ်ထီၣ်သကိးပတၢ်အိၣ်မူလၢကစၢ်ယွၤအပူၤ, ဒီးပကဒိးပၢပသးလၢကစၢ်ယွၤန့ၣ်မ့ၢ် တၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်ဟါဒီးနၣ်ရံၣ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးကဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်.